ဂ့ၤ ဝီၤလၢဂ့ၤ, ကၠီကၠီကီၢ်သူလ့ၤ ဒ့မုၣ်ဒ့ခွါသ့ၣ်တဖၣ်ဟဲလီၤ, ကၠီကရှဲပၠးန့ၢ်သုတစဲးဖိ, ဝီၤလၢဂ့ၤ, ကၠီကတဲသုဘၣ်ဃးလၢအဝဲဖါတံၢ်မီၤဆံၣ်သူး အဝဲ တၢ်အိၣ်သးမး, အဃိန့ၣ် ကၠီတဲ အဝဲဖါတံၢ်မီၤဆံၣ်သူးအံၤန့ၣ် ပဘၣ်စံးဘျုးစံးဖှိၣ်အီၤတခီ ကၠီတဲနီၤ, တမ့ၢ်လၢအဝဲပကဘၣ်တဲဆါအီၤလီၢ်တအိၣ်နီတမံၤလၢၤဘၣ် ခဲခဲန့ၣ်, ဘၣ်မနုၤအဃိလဲၣ်န့ၣ် ဖါတံၢ်မီၤဆံၣ်သူးခဲန့ၣ် ဆီတလဲထီၣ်က့ၤအသးလၢကညီသုးမုၢ်ဒိၣ်ဒီး ဆီတလဲထီၣ်က့ၤသးလၢအဝဲဒၣ် အဝဲကညီသုးမုၢ်ဒိၣ်အံၤန့ၣ် အမၤမနုၤလဲၣ်န့ၣ် အကပာ်ဖှိၣ်ထီၣ်က့ၤသးဒီး အဝဲ ပကီၢ်သူလ့ၤပဒိၣ် KNU ကီၢ်သူလ့ၤပဒိၣ်လီၤ ကၠီတဲ, အဝဲမ့ၢ်ပှၤကညီလီၤ ကၠီတဲ, ခဲခဲန့ၣ်န့ၣ် ပမ့ၢ်ကွၢ်အံၤန့ၣ် ဖါတံၢ်မီၤဆံၣ်သူး အတၢ်သူၣ်ဒူသးဒူလၢထုးဖးထီၣ်က့ၤအသးဒီး ပယီၤအံၤန့ၣ် အဝဲမၤတဲာ်က့ၤအဆၢဒီးပယီၤအံၤန့ၣ် ပဘၣ်စံးဘျုးစံးဖှိၣ်အီၤဖးဒိၣ်ညါ ကၠီတဲ သုကြၢးသ့ၣ်ညါတၢ်သ့ၣ်တဖၣ်န့ၣ်, အဃိန့ၣ် ခီဖျိလၢဖါတံၢ်မီၤဆံၣ်သူး အဝဲဒၣ်ထုးဖးက့ၤအသးဒီး ပယီၤသုးမုၢ်ဒိၣ်ဘျီဒုန့ၣ် ပဒုးဘၣ်ပယီၤကိၢ်ညၣ်လီၤတဆံးဘၣ် ကၠီတဲနီၤ, အဃိန့ၣ် ပဘၣ်ခးပယီၤ ပထီၣ်သ့ပယီၤစခါ, ပယါပယီၤကျၢၤသူၣ်ကျၢၤသး အါယၤပၢ်ယၤသ့ထီၣ်ဖးဒိၣ်ညါ ခီဖျိလၢဖါတံၢ်မီၤဆံၣ်သူးထုးဖးက့ၤအသးဒီး ပယီၤအဃိန့ၣ် ကၠီတဲ, ဖါတံၢ်မီၤဆံၣ်သူးမ့ၢ်အိၣ်ဒံးလၢ BGF အပူၤဒီးမ့ၢ်ဆဲးမၤတၢ်ဒီးပယီၤန့ၣ် ပကဒုးပယီၤအံၤန့ၣ် တၢ်ကီတၢ်ခဲတၢ်တံာ်တာ်အိၣ်ကျဲအဘိဘိ ကၠီတဲနီၤ, အဃိန့ၣ် ကၠီတဲသုဘၣ်သ့ၣ်ညါလၢသုဘၣ်စံးဘျုးစံးဖှိၣ်ဖါတံၢ်မီၤဆံၣ်သူးလၢ အဝဲဆီတလဲထီၣ်က့ၤအသးလၢ အဝဲကညီသုးမုၢ်ဒိၣ်မးနီၤ, ကီၢ်သူလ့ၤသုးမုၢ်ဒိၣ်ပတဲ ပကိးလၢကီၢ်သူလ့ၤသုးမုၢ်ဒိၣ်သ့လီၤ ကၠီတဲ, အဃိန့ၣ် ကၠီတဲသု အဝဲဒၣ် သုတလိၣ်ဝဲ သူၣ်ဆါသးဆါ သူၣ်ဟ့သးဟ့ ဖါတံၢ်မီၤဆံၣ်သူး အဝဲအိၣ်နီတမံၤဘၣ် ကၠီတဲ, ဖါတံၢ်မီၤဆံၣ်သူးအံၤန့ၣ် အဝဲသုကဘၣ်စံးဘျုးစံးဖှိၣ်က့ၤအီၤခီ, ဘၣ်မနုၤအဃိလဲၣ် တမံၤတမံၤအံၤန့ၣ် အဝဲမၤဖဲကမၤနာ်က့န့ၣ် ကၠီတဲအိၣ်မတၤလဲၣ်, အိၣ်ပှ့ၤကျိပှ့ၤဝါလီၤ ကၠီတဲနီၤ, ဘၣ်မတၤလဲၣ်သုး, အပှ့ၤကျိပှ့ၤဝါဒီးဒုးအီၣ်အသုးသ့ၣ်တဖၣ်အမ့ၤလီၤ ကၠီတဲ အဃိန့ၣ်ဒီး အဝဲကျိဝၣ်သ့ၣ်တဖၣ်န့ၣ် မၤစၢၤဒံးအပှၤကလုာ်, မၤစၢၤဒံးသုးမုၢ်သံၣ်ဘိလၢအဂၤသ့ၣ်တဖၣ်အိၣ်ဒီဒူၣ်ဒံး ကၠီတဲ, သုတတြၢၤတဲဆါဖါတံၢ်မီၤဆံၣ်သူး ဆိကမိၣ်ကမူၤဆိကမိၣ်ကမၣ်နီတကၠိၢ်တဂ့ၤ ကၠီတဲ, ဘၣ်မတၤလဲၣ် ဖါတံၢ်မီၤဆံၣ်သူးထုးဖးက့ၤသးမုၢ်တနံၤန့ၣ် နကွၢ်ပှၤတပျုာ်ပယီၤပျၢ် လီၤလးဟီၣ်ဟီၣ်ဟီၣ်လဲၤလဲၤလီၤတံၢ်ဧါ ကၠီတဲနီၤ, အဃိန့ၣ် ကၠီတဲသု ဖါတံၢ်မီၤဆံၣ်သူးအံၤန့ၣ် ကၠီတဲသု သုအဝဲ တလိၣ်တဲဆူးတဲဆါအီၤနီတကၠိၢ်ဘၣ်, သုတဲဆါနာ်က့ တဘၣ်နီတမံၤဘၣ်မး, ကစၢ်နၢ်ပၢၢ်သုသ့လီၤ ကၠီတဲ, နာ်က့တဘၣ်နီတမံၤ ခီဖျိလၢသုတနၢ်ပၢၢ်နၢ်ဘှါဘၣ်အဃိန့ၣ်, အဃိန့ၣ် ခီဖျိလၢ ဖါတံၢ်မီၤဆံၣ်သူးအံၤန့ၣ် အဝဲခဲခဲန့ၣ်အံၤန့ၣ် ကၠီတဲသု အဝဲထုးဖးက့ၤသး ဒီးပယီၤလံ ဒီးအိၣ်ထီၣ်က့ၤကိးန့ၢ်က့ၤသုး အတၢ်ကရၢကရိမံၤလၢအဝဲဒၣ် KNA Karen National Army အဃိန့ၣ် ကၠီတဲသု အဝဲဒၣ် အဝဲန့ၣ်လီၤ. ဘၣ်မနုၤအဃိလဲၣ် ဖါတံၢ်မီၤဆံၣ်သူးအီၤဒ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအမျိုးမျိုး ကၠီတဲ, သုတနၢ်ပၢၢ်ဘၣ် ကၠီတဲ, လၢ BGF အတၢ်ကရၢကရိပူၤအံၤန့ၣ် ကၠီကတဲသု, တမ့ၢ်ထဲလၢအိၣ်လၢပှၤကညီလဲၤလဲၤတမ့ၢ်ဘၣ် ကၠီတဲသု, BGF တၢ်ကရၢကရိအံၤန့ၣ် အဝဲမ့ၢ်ဝဲဒၣ် ပယီၤ အတၢ်ရဲၣ်တၢ်ကျဲၤတခါအဃိန့ၣ်, ဘၣ်ဃးလၢပှၤကဲသုးသ့ၣ်တဖၣ်န့ၣ် ပှၤကိး BGF ဒ်သုဆိကမိၣ်လၢ BGF ဒ်အိၣ်လၢပှၤကညီကီၢ်ပူၤဒီးပှၤကညီလဲၤလဲၤလီၤ. တမ့ၢ်ဘၣ် ကၠီတဲ, တၢ်လၢ BGF အံၤန့ၣ် အဝဲခီဖျိလၢပယီၤ အဝဲအတၢ်ကရၢကရိတဖုန့ၣ် ပှၤကဲ BGF သုးန့ၣ် ကလုာ်အိၣ်မျိုးမျိုး, ကၠီကတဲသု အဒိ နိုင်မောင်ဇော် နာ်က့န့ၣ် မတၤလဲၣ်, တမ့ၢ်ပှၤကညီဘၣ်, နိုင်မောင်ဇော် န့ၣ် တလၢာ်နီၤ ကၠီတဲနီၤ, ဒီးသံၣ်ဖိသုးဖိလၢအဂၤသ့ၣ်တဖၣ်န့ၣ် အိၣ်ဒီဒူၣ်, ဒီးခိၣ်နၢ် BGF ခိၣ်နၢ်လၢအဂၤသ့ၣ်တဖၣ်န့ၣ် အိၣ်ဒီဒူၣ် တမ့ၢ်ပှၤကညီကလုာ်ဘၣ်. အဃိန့ၣ် ကၠီတဲသု ဆိကမိၣ်လၢဖါတံၢ်မီၤဆံၣ်သူး အဝဲပာ်ဖှိၣ်ထီၣ်က့ၤသး ခီတလဲထီၣ်က့ၤအမံၤဘျီဒ်န့ၣ် ပှၤကတူၢ်လိာ်ခဲလၢာ်ခဲပျီဧါ, BGF ကတူၢ်လိာ်ခဲလၢာ်ခဲပျီဧါ, တတူၢ်လိာ်ဘၣ် ကၠီတဲ. အဃိန့ၣ် ဖါတံၢ်မီၤဆံၣ်သူးဘၣ်ရဲၣ်ကျဲၤဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအိၣ်ကျဲဘိဘိဒံး ကၠီတဲ, ခီဖျိလၢအဝဲအတၢ်ဆီတလဲထီၣ်က့ၤသး ဒီးပာ်ဖှိၣ်ထီၣ်က့ၤသး ဒီးအဝဲကီၢ်သူလ့ၤသုးမုၢ်ဒိၣ် ဒီးကရၢမိၢ်ပှၢ်အဝဲ ကီၢ်သူလ့ၤပဒိၣ် အဃိန့ၣ် ကၠီတဲသုလၢတၢ်ကိးပူၤန့ၣ် သုတသ့ၣ်ညါထွဲဘၣ် ကၠီတဲ, ဖါတံၢ်မီၤဆံၣ်သူးဘၣ်ကွၢ်ဆၢၣ်မဲာ်ဒီးအဝဲတၢ်ကီတၢ်ခဲအမျိုးမျိုး ပယီၤသ့ၣ်တဖၣ်န့ၣ် ကဲ BGF လၢဖါတံၢ်မီၤဆံၣ်သူးသ့ၣ်အစိၤအကျါသ့ၣ်တဖၣ်အံၤန့ၣ် ကၠီကတဲသု အဝဲဒၣ် အတအဲၣ်ဒိးကဲထီၣ်အဝဲဒၣ် KNA ဘၣ်, အိၣ်က့ၤ ကၠီတဲ, တအဲၣ်ဒိးကဲထီၣ် KNA ဘၣ်, အဲၣ်ဒိးမၤတၢ်လၢပယီၤအဂီၢ်လီၤ. ကစဲးမၤတၢ်ကဒုကခး ကယါကီၢ်သူလ့ၤဒ်သိးလၢအလီၤပှီၢ်, ကယါ PDF ဒ်သိးလၢအလီၤပှီၢ်, လၢဖါတံၢ်မီၤဆံၣ်သူး အဝဲအစိၤအကျါမး ပကတဲလၢအဝဲ BGF အကျါန့ၣ်, အဃိန့ၣ် တၢ်သ့ၣ်တဖၣ်န့ၣ်ဟီဒ်န့ၣ် အဝဲဖါတံၢ်မီၤဆံၣ်သူးဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် တၢ်တဖၣ်န့ၣ် ဘၣ်ရဲၣ်ကျဲၤကဲလဲၣ် ဘၣ်ကျဲၤကဲလဲၣ် ဘၣ်မၤကဲလဲၣ် ကီခဲအိၣ်မျိုးမျိုးဒံး ကၠီတဲနၢ်ပၢၢ်သုမးနီၤ. အဃိန့ၣ် အဝဲတမံၤတမံၤန့ၣ် မ့ၢ်ကွၢ်လၢဖါတံၢ်မီၤဆံၣ်သူးအိၣ်ပှဲၤဒီးတၢ်သူၣ်ဒူသးဒူ အဃိန့ၣ် အဝဲဒၣ် ဘၣ်မနုၤဃိလဲၣ် တမံၤတမံၤဂ့ၤန့ၣ် ယမ့ၢ်ကညီအဃိန့ၣ် ယကဘၣ်ဆၢထၢၣ်လၢယပှၤကလုာ်အဂီၢ်အဃိန့ၣ် ထုးဖးထီၣ်က့ၤအသးဒီးအဝဲဒၣ် BGF လၢပယီၤတၢ်ပၢတၢ်ဆှၢဖီလာ် ဂဲၤဆၢထၢၣ်က့ၤဝဲ အခးပယီၤဂ့ၤ တခးပယီၤဂ့ၤတခါန့ၣ် ကၠီတဲ အဝဲ တၢ်ဂ့ၢ်မိၢ်ပှၢ် အဝဲအရ့တဒိၣ်ဘၣ်. ဘၣ်မနုၤဃိလဲၣ်န့ၣ် အဝဲခဲခဲနံၣ် နကွၢ်ပှၤတပျုာ်ပှၤယါပယီၤတဖၣ်န့ၣ် လီၤပှဲၤလီၤပှီၢ်ညီထီၣ်ဖးဒိၣ်ညါနီၤ ကၠီတဲနီၤ. အဃိန့ၣ် ကၠီတဲသု သုဘၣ်သ့ၣ်ညါ သုဘၣ်သ့ၣ်ညါတၢ်သ့ၣ်တဖၣ်န့ၣ် တၢ်လၢကညီသွံၣ်န့ၣ် မ့ၢ်ဝဲကညီသွံၣ်လီၤ ကၠီတဲနီၤ. အဃိန့ၣ် သုကဘၣ်နၢ်ပၢၢ်တၢ်သ့ၣ်တဖၣ်န့ၣ် အဃိန့ၣ် ခဲခဲနံၣ်ဟီဒ်န့ၣ် မ့ၢ်ကွၢ်ဟီဒ်န့ၣ် ဖါတံၢ်မီၤဆံၣ်သူး ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအဝဲဒၣ် BGF သ့ၣ်တဖၣ်အကျါန့ၣ် ကၠီတဲသုဝံၤလံတမ့ၢ်ဧါ, တမ့ၢ်ပှၤကညီလဲၤလဲၤဘၣ်, ပယီၤဒီဒူၣ် တအဲၣ်ဒိးခွဲးထွဲဘၣ်, တအဲၣ်ဒိးဟးထီၣ်လၢပယီၤပူၤဘၣ်အိၣ်ဒီဒူၣ်အဃိန့ၣ် ဖါတံၢ်မီၤဆံၣ်သူးဘၣ်ရဲၣ်ကျဲၤတၢ်သ့ၣ်တဖၣ်မ့ၢ်တၢ်ကီလီၤ ကၠီတဲ. အဃိန့ၣ် ကၠီတဲသု တၢ်လၢအဝဲဒၣ် တၢ်ကီတၢ်ခဲအိၣ်အမျိုးမျိုးဒံးလၢ အဂၤတခါ ကၠီအဲၣ်ဒိးတဲပယီၤလၢတိာ်ဖီလာ်သ့ၣ်တဖၣ်န့ၣ်ဟီဒ်န့ၣ် တမံၤတမံၤကဘၣ်ကွၢ်ရှဲ အဝဲကဘၣ်ရှဲက့ၤလီၤ တၢ်သ့ၣ်တဖၣ်န့ၣ် ရှဲဃီ. နာ်က့ဖါတံၢ်မီၤဆံၣ်သူးဟီဒ်န့ၣ် အပှၤဟီဒ်အိၣ်ဖဲတၢ်ပၣ်န့ၣ်က့ အိၣ်ဖဲန့ၣ်တဖၣ်တမ့ၢ်ပှၤကညီလဲၤလဲၤက့ဘၣ် ပယီၤခိၣ်နၢ်နာ်က့အိၣ်က့ ကဲ BGF နာ်က့န့ၣ် အဃိန့ၣ် အဝဲသးတလီၤပလိာ်ဒီးအဝဲဒၣ် အဝဲတၢ်ဒုးအိၣ်ထီၣ် KNA သ့ၣ်တဖၣ်ခဲလၢာ်ခဲဆ့ဘၣ် ကၠီတဲသုနီၤ. အဃိန့ၣ် ပကတဲယဲလဲၣ်န့ၣ် ပမ့ၢ်ကွၢ်ဟီဒ်န့ၣ် ဖါတံၢ်မီၤဆံၣ်သူးအီၤ ပကတဲလၢ အဝဲပှၤတနီၤနီၤဆိကမိၣ်ဝဲလၢ ပှၤဒုးလီၢ်ကီဝဲဒၣ် မုၢ်ကျိၤဝဲၤကွာ် အရွှေကုက္ကို တၢ်လိာ်ကွဲလီၢ်သဲးမတၤ တၢ်ပၣ်န့ၣ်ဒ်ကၠီကီၢ်သူလ့ၤဆိကမိၣ်ဒီး တမ့ၢ်ဖါတံၢ်မီၤဆံၣ်သူးလီၢ်ကီဝဲဒိၣ်ဒိၣ်ထဲန့ၣ်ညါဒီး တမ့ၢ်တကွၢ်ဒံးဘၣ်. နာ်က့အိၣ်ခိးကွၢ်ဒံးဝဲဒၣ်တၢ်အိၣ်သးတစဲးဖိ ဒီးကဘၣ်မၤကဲလဲၣ်. တနီၤနီၤတဲလၢဖါတံၢ်မီၤဆံၣ်သူးဒီး ယီၢ်လၢချံခိၣ်ဒူလီၤ, ချံကလီၤဘျၢဖဲလဲၣ်ဖုလၢတဘ့ၣ်, ချံကလီၤဘျၢလၢတဘ့ၣ် ဖုလၢန့ၣ်တဘ့ၣ် ခီပညီန့ၣ် ကမၤလၢပယီၤအိၣ်ထံထံၣ် လၢပှၤကညီအိၣ်ထံထံၣ် ဆုံးဖြတ်ဝဲတဘၣ်ဒံးဘၣ်အဃိန့ၣ် အိၣ်ယဲၢ်ယီၤလၢတၢ်ဘၢၣ်စၢၤလီၤ. တဲဆူတဲဆါပယီၤကဲန့ၣ် အိၣ်တနီၤဒီး နာ်က့ဒီး ကၠီဒီးတဆိကမိၣ်ကဲန့ၣ်ဘၣ်. ဖါတံၢ်မီၤဆံၣ်သူးဒီးအိၣ်ဒီးတၢ်သူၣ်ဒူသးဒူပှဲၤပှဲၤလီၤ. ဘၣ်မနုၤအဃိလဲၣ် အဝဲဒၣ်ခဲခဲနံၣ်ဟီဒ်န့ၣ် တၢ်မတၤလၢတၢ်ရဲၣ်တၢ်ကျဲၤဟီဒ်န့ၣ် တၢ်အိၣ်သးဟီန့ၣ် တဝံၤဒံးဘၣ်အဃိန့ၣ် တမၤဝဲပျးပျးသးသးဒံးဘၣ်န့ၣ် ခီဖျိလၢအဝဲ တၢ်အိၣ်သးတဘၣ်ဂီၢ်ဖီၣ်ဒ့ဒံးဘၣ်. တမ့ၢ်လၢအလီၢ်ကီအ casino အတၢ်လိာ်ကွဲလီၢ် ရွှေကုက္ကို တၢ်ပၣ်န့ၣ် တမ့ၢ်နီတမံၤဘၣ်နီၤ. ဖါတံၢ်မီၤဆံၣ်သူးတလီၢ်ကီဘၣ် တၢ်တဖၣ်အံၤန့ၣ် တမ့ၢ်လၢ ဖါတံၢ်မီၤဆံၣ်သူးမ့ၢ်သံနာ်က့ ဆိကမိၣ်က့ၤဝံက့ၤကၠီန့ၢ်ဧါ တၢ်တဖၣ် က့ၤဝံက့ၤကၠီဝဲတန့ၢ်ဘၣ် ကၠီတဲ တလီၢ်ကီဝဲဘၣ်. ဖါတံၢ်မီၤဆံၣ်သူးန့ၣ် မ့ၢ်ပှၤကညီလၢအဲၣ်ပှၤကလုာ်တဂၤဒီး အဝဲဂုာ်ကျဲးစၢးဝဲဒ်သိးလၢ အဝဲ တၢ် အဝဲပှၤကလုာ်ပှၤကညီသ့ၣ်တဖၣ်အံၤ အဝဲကဒိၣ်ထီၣ်ထီထီၣ်ဒ်သိးလၢကဘၣ်ဘီၣ်ဘၣ်ညီဒ်သိးလၢ အဝဲ တၢ်ပၣ်န့ၣ် အဂုာ်ကျဲးစၢးဝဲကျဲဘိဘိလီၤမး ကၠီတဲ. ဘၣ်မနုၤအဃိလဲၣ် ကၠီကတဲပၠးသုန့ၣ် အဝဲဒၣ် ပကတဲလၢအဝဲဒၣ် အဝဲဒၣ်တၢ်သ့ၣ်တဖၣ်အံၤန့ၣ် အတၢ်ထူးတၢ်တီၤသ့ၣ်တဖၣ်န့ၣ် ခီဒ်န့ၣ် မ့ၢ်ကွၢ်ဟီဒ်န့ၣ် မ့ၢ်ဒၣ်တၢ်အဝဲဟီဒ်န့ၣ် မ့ၢ်ဟီၣ်ခိၣ်ကစၢ်လီၤ. ကၠီတဲပၠးသုလၢညါဝံၤတဘျီလံ ဟီၣ်ခိၣ်ကစၢ်ဒ်ပကတဲ ဟီၣ်ခိၣ်ကစၢ်ယၤ အဝဲဒၣ် ပှၤဟဲယ့လီၤတၢ်သ့ၣ်တဖၣ်န့ၣ် ဖါတံၢ်မီၤဆံၣ်သူးအစ့တပၣ်ဧါ ဖါတံၢ်မီၤဆံၣ်သူးဒီး ခီဒ်အိၣ်ဒၣ်တၢ်လၢ အဝဲဟီၣ်ခိၣ်ကစၢ်ဒီး ပကတဲ အဝဲဟီၣ်ခိၣ်ကစၢ်ဒီး အဃိန့ၣ်ဒီး အိၣ်ဒၣ်တၢ်ပှၤဟဲယ့လီၤဒီး ပှၤမ့ၢ်ခးလီၤပှီၢ်မၤဟးဂီၤတၢ်သူၣ်ထီၣ်သ့ၣ်တဖၣ်အံၤန့ၣ် ဖါတံၢ်မီၤဆံၣ်သူးအစ့တပၣ်နီတဘၣ် ပၣ်လၢအဝဲဒၣ်ပှၤဟဲလီၤယ့လီၤတၢ်သ့ၣ်တဖၣ်န့ၣ်လီၤဒီး အဃိန့ၣ် သုဆိကမိၣ်ပၠးကွၢ်မ့ၢ်ထံ အဃိန့ၣ် တမံၤတမံၤခီဒု အဝဲမူဒါဟီဒု အိၣ်ဝဲလၢဖါတံၢ်မီၤဆံၣ်သူး နာ်က့ပှၤဟဲခးလီၤပှီၢ်လီၤမၤဘၣ် ပှၤဟဲခးတၢ်လၢပယီၤ တမ့ၢ်ဖါတံၢ်မီၤဆံၣ်သူးမၤဟးဂီၤမၤဟးဂီၤတမ့ၢ်ဒီး အဃိန့ၣ် ပယီၤဟဲယါလီၤပှီၢ်ဒီး နာ်က့တယံာ်ဘၣ်ကၠီတဲသု အဝဲသုထံၣ်ဘၣ်လီၤ. အဝဲသုထံၣ်ဘၣ်ကယီယီလံထံၣ်ဧါ ခဲခဲနံၣ် အဝဲနကွၢ်အံၤ ခဲကီးန့ၣ် အဝဲဖါတံၢ်မီၤဆံၣ်သူးဒု ကညီဒုကညီလီၤ ကအိၣ်လၢပှၤ ကအိၣ်လၢအဝဲကီၢ်သူလ့ၤပဒိၣ်အိၣ်လီၤ ဒီးပာ်ဖှိၣ်ထီၣ်က့ၤသးဒီးကီၢ်သူလ့ၤပဒိၣ်ဒီး ကဒုးလီၤပှီၢ်က့ၤပယီၤသ့ၣ်တဖၣ်အံၤလီၤ ကၠီတဲ, သုခိးကွၢ်ယၤ ကၠီတဲ ခိးကွၢ်, နၢ်ဟူဧါ, ခဲကနံၣ်ခိးကွၢ်ဘၣ်ကဲ, နာ်က့မ့ၢ်ကွၢ်ဟီန့ၣ် ကၠီအဲၣ်ဒိးသ့ၣ်ညါတစဲး တၢ်နုာ်လီၤကျဲဟီဒ်န့ၣ် အိၣ်ဖဲ ဖါတံၢ်မီၤဆံၣ်သူး ရွှေကုက္ကို တၢ်လိာ်ကွဲကျဲတဘိလၢ်, တၢ်နုာ်လီၤကျဲလၢအကဆိးကတ့ၤလၢဂၤတအိၣ်နီတစဲးယၤ, နုာ်လီၤလၢအကဆိးကတ့ၤ ကဲသိးလၢ Asia Freeway ဒ်ကျဲတၢ်နုာ်လီၤအိၣ်မး တၢ်ပၢ်အီၣ်သံမး ကယီကယီ, ဒီးလၢအဂၤသ့ၣ်တဖၣ်တအိၣ်နီတစဲးယၤ, မ့ၢ်တအိၣ်နီတစဲးဘၣ် မ့ၢ်အိၣ်တစဲးစဲးဟီဒ်န့ၣ် ဖါတံၢ်မီၤဆံၣ်သူးကကွၢ်ဒံးဝဲအကွဲးလီၤ. အဃိန့ၣ် ဘၣ်မနုၤအဃိလဲၣ် ဖါတံၢ်မီၤဆံၣ်ပၢၤဘၣ်သးအံၤန့ၣ် အခီပညီန့ၣ် အဝဲဒၣ် ကွၢ်ပၠးတၢ်နုာ်လီၤကျဲလၢအဂၤမ့ၢ်အိၣ်က့ၤဘျီဒ်န့ၣ် အဝဲရွှေကုက္ကို မတၤဒု ကုက္ကိုလၢတၢ်လိာ်ကွဲလီၢ်တၢ်သ့ၣ်တဖၣ်န့ၣ် ကပျဲဝဲလီၤ. နကယါပယီၤလီၤ ပယီၤကယါနၤလီၤဒီး ယါယါယၤအဃိန့ၣ် နာ်က့ခိးကွၢ် တမ့ၢ်လၢဖါတံၢ်မီၤဆံၣ်သူးလီၢ်ကီ ရွှေကုက္ကိုလီၢ်ကီတၢ်တဖၣ်န့ၣ် မ့ၢ်ဘၣ်ကၠီတဲ, တၢ်တဖၣ်န့ၣ် တၢ်ထူးတၢ်တီၤတၢ်တဖၣ်န့ၣ် တမ့ၢ်လၢလီၢ်ကီဘၣ်, လီၢ်ကီလၢပှၤကလုာ်, လီၢ်ကီဝဲလၢတၢ်မံၤတၢ်သၣ်န့ၣ် ဂ့ၤဒိၣ်န့ၢ်ဒံး တၢ်မံၤသၣ်လၢအဂ့ၤန့ၣ် ဂ့ၤဒိၣ်န့ၢ်ဒံးတၢ်ထူးတၢ်တီၤသ့ၣ်တဖၣ်န့ၣ်ဒံး အဃိန့ၣ် ပယီၤမ့ၢ်ယါတယါလီၤ ခဲခဲနံၣ်ဟီဒ်န့ၣ် အဝဲတဝံၤဒံးဘၣ်အဃိန့ၣ် အဝဲဒၣ် ဆၢကတီၢ်တတုၤဒံးဘၣ်အဃိန့ၣ် တမၤဝဲဒံးဘၣ်. ကွၢ် မၤဝဲတဂ့ၤ တမၤဝဲ ယါဃဲၤဃဲၤလံ ကွၢ်ခါနံၣ်န့ၣ် မ့ၢ်တဲ ပတဲလၢတမၤဒံးဘၣ်မ့ၢ်ဝဲလဲၣ်. သုကွၢ်တၢ်ဆီတလဲသးအိၣ်တပူၤလံဒီး နကွၢ် ဗျူဟာကုန်း အဝဲ သင်္ဃန်းညီနောင် အဝဲဒၣ် မတၤဒုလဲၣ် ပှၤကိးဝဲ အဝဲ မတၤဒု အဝဲ သ့ၣ်ဖူကျါလီၤတဲာ်ဧါ နၢ်ဟူ KIC ကိးမတၤသ့ၣ်ဖူကၢ် အဝဲ တၢ်လီၢ်တၢ်ကျဲလၢအိၣ်လၢ ရၤမတံခိၣ်ဃၢၤသ့ၣ်တဖၣ်န့ၣ် ကီၢ်သူလ့ၤသုးတပျုာ်စီၤဝဲတပျၢ် KNLA ကီၢ်သူလ့ၤသုးမုၢ်ဒိၣ်ယါ ပကတဲလၢကီၢ်သူလ့ၤသုးမုၢ်ဒိၣ်ယါဝဲဒ် နကွၢ်ပယီၤလီၤပှဲၤလီၤပှီၢ် ပှၤမၤန့ၢ်ကျိချံတၢၤ ပှၤမၤန့ၢ်ဟုသူၣ်ဟုသး တဲလၢတဘျုးကလးဒီးကျိချံမၤသၣ်လီၤလၢက့ အကကွဲၢ်လၢအကယၤဒီဒူၣ်ဒီထၢထံၣ်ယၤတၢ်န့ၣ် အဃိန့ၣ် ဖါတံၢ်မီၤဆံၣ်သူးမ့ၢ်ဒီသဒၢဘၣ်ဖုးပယီၤန့ၣ် တၢ်သ့ၣ်တဖၣ်သုထီၣ်ကန့ၢ်ဧါ. ပှၤကညီသုးထီၣ်ကန့ၢ်ဧါ ကၠီတဲ, ထီၣ်တန့ၢ်ဘၣ် ကၠီတဲ, တၢ်သ့ၣ်တဖၣ်န့ၣ် သုကြၢးသ့ၣ်ညါနီၤ ကၠီတဲနီၤ. အဃိန့ၣ် ကၠီအဲၣ်ဒိးတဲန့ၣ် ခဲခဲနံၣ်ကြၢး အဝဲပပာ်ဖှိၣ်ထီၣ်က့ၤသး ဃူဃူဖိးဖိးတပူၤဃီ လၢအိၣ်လၢအဝဲကီၢ်ပူၤဂ့ၤကီၢ်ချၢဂ့ၤ အိၣ်ဒီးတၢ်သးတဖျၢၣ်ဃီမး ကၠီတဲနီၤ. အဃိန့ၣ် အဝဲနကွၢ် မ့မ့ၢ်လၢသုးမုၢ်ဒိၣ် ကညီသုးမုၢ်ဒိၣ်သ့ၣ်တဖၣ်ဒုးပာ်ဖှိၣ်သးထံဆးလံ ကၠီတဲနီၤ. အဃိန့ၣ် မၤသကိးတၢ်လီၤတံၢ်လီၤဆဲးလံ. အဃိန့ၣ် သုဘၣ်ကိၢ်ဘၣ်ဂီၤတၢ်တအိၣ်နီတမံၤဘၣ် ကၠီတဲနီၤ. အဃိန့ၣ် ကၠီတဲပၠးသုလၢဖါတံၢ်မီၤဆံၣ်သူး အဝဲတၢ်ရဲၣ်တၢ်ကျဲၤလၢအထုးဖးက့ၤသးန့ၣ် ကြၢးလၢပဘၣ် အဝဲစံးဘျုးစံးဖှိၣ်အီၤ ကြၢးလၢပဘၣ်ဟ့ၣ်အီၤတၢ်လၤတၢ်ကပီၤဒံး ကၠီတဲ. ဖါတံၢ်မီၤဆံၣ်သူးခီဖျိလၢ ထုးဖးအိၣ်ဒီးတၢ်သူၣ်ဒူသးဒူလၢထုးဖးထီၣ်က့ၤသးလၢ ပယီၤအအိၣ်အံၤန့ၣ် အဃိန့ၣ် လီၤကျံၤလီၤကျီလၢပကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်ကဒုးပယီၤအဂီၢ်န့ၣ် ကိညါထီၣ်တပြံဘၣ် ကၠီတဲနီၤ. ဖါတံၢ်မီၤဆံၣ်သူးကြၢးလၢပဘၣ်ဟ့ၣ်မၤ ဟ့ၣ်လၤဟ့ၣ်ကပီၤ မၤလၤကပီၤနီၢ်ဆိဒံး ကၠီတဲ. အအံၤဟီဒ်တနီၤနီၤန့ၣ် ကိးဒံးလၢထွံၣ်မီၤဆံၣ်သူး ထီးမီၤဆံၣ်သူး ကျီၢ်ခိၣ်သၣ်ဃံ ပနၢ်ခိၣ်သၣ်ဃံ အိၣ်ဒံးဒီဒူၣ်ဒံး ကၠီတဲ. နာ်က့ ကၠီတဲသု အဝဲဒၣ် သုတဲနာ်က့ဒုး တၢ်ပာ်န့ၣ်ဒုးယိလၢဖါတံၢ်မီၤဆံၣ်သူးအဂီၢ်လံ ကၠီတဲ. ဘၣ်မနုၤဃိလဲၣ် လၢဖါတံၢ်မီၤဆံၣ်သူးကဲဒံး BGF ဆၢကတီၢ်တခါန့ၣ် ထွံၣ်ခိၣ်သၣ်ဃံဧါ ထီးခိၣ်သၣ်ဃံဧါ ကျီၢ်ခိၣ်သၣ်ဃံဧါ ပနၢ်ခိၣ်သၣ်ဃံဧါ တၢ်ပာ်န့ၣ်ယိလၢအဂီၢ်လံမး. နာ်က့ပမ့ၢ်ကွၢ်ခဲခဲနံၣ်အခီဒ်န့ၣ် ဖါတံၢ်မီၤဆံၣ်သူးအကဲထီၣ်က့ၤဝဲဒၣ် အဝဲ ပှၤလၢအဂ့ၤတဂၤဒီး ပှၤလၢအဝဲ ကဲဘျုးလၢအဝဲထံကီၢ်ဒီးပှၤကလုာ်အဂီၢ် လၢကီၢ်သူလ့ၤပဒိၣ်သ့ၣ်တဖၣ်အဂီၢ် ဒီးပာ်ဖှိၣ်မၤသကိးက့ၤတၢ် အဃိန့ၣ် အဝဲကဲထီၣ်ဝဲ အဝဲတၢ် ပကတဲ ဖးဒိၣ်ညါ ကၠီတဲ. တနီၤနီၤဟီဒ်န့ၣ် ကၠီကတဲသု ကၠီတတဲဒံးဘၣ် ဘၣ်ဃးလၢနတဲလၢတၢ်ပၢတၢ်ပြးဟါန့ၣ် ဖါတံၢ်မီၤဆံၣ်သူးဒီးကဲတၢ်ပၢတၢ်ပြးဟါန့ၣ် ကၠီတတဲဘၣ်. တၢ်လၢဖါတံၢ်မီၤဆံၣ်သူး ဟးထီၣ်နာ်က့ လၢပယီၤပူၤနာ်က့ ကဲသုးလီၤ ကၠီတဲ. ခဲခဲနံၣ်အဝဲမ့ၢ်ကညီကီၢ်သူလ့ၤသုးမုၢ်ဒိၣ်လီၤ ကၠီတဲ. ဘၣ်ဃးလၢပၢပြး ဘၣ်ဃးလၢထံရူၢ်ကီၢ်သဲးသ့ၣ်တဖၣ်န့ၣ် အိၣ်ဝဲလၢကီၢ်သူလ့ၤပဒိၣ်ကံပူၤလီၤ ကၠီတဲ. အိၣ်လၢကီၢ်သူလ့ၤပဒိၣ်ကံပူၤလီၤ. ဘၣ်ဃးလၢပၢပြး ဘၣ်ဃးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဖါတံၢ်မီၤဆံၣ်သူးအကဲ KNA သုးမုၢ်ဒိၣ်ဒီး မ့ၢ်ဒၣ်သးကီၢ်သူလ့ၤသုးမုၢ်ဒိၣ်လၢ ကဒီသဒၢပှၤကလုာ် ဒီးကဒီသဒၢတၢ်လီၢ်တၢ်ကျဲသ့ၣ်တဖၣ်အံၤလီၤ ကၠီတဲ. အဃိန့ၣ် ခဲခဲနံၣ်အခီဒ်န့ၣ် ကၠီအဲၣ်ဒိးတဲန့ၣ် အဝဲဒၣ် ပယီၤသုးလၢတိာ်ဖီလာ်သ့ၣ်တဖၣ်ဒီး ဆိကမိၣ်ဒီးတယံာ်ဘၣ်ဒီး ပှၤစည်းရုံး ပှၤမၢပာ်လီၤစုကဝဲၤမ့ၢ်တန့ၢ်ဘၣ်ဒီး အပှၤကတိၤန့ၣ် အမုာ်တိၢ်ဘဲဒီး ဆိကမိၣ် ကအိၣ်တီၢ် ကသံတပူၤဒံး မ့ၢ်ဝံၤလီၤဒီးကပှီၢ်ထံ မဲာ်ဘှဲၣ်နါဘှဲၣ်လၢသူမှဲကျိဝံၤန့ၣ် ကံၣ်ဃီၤလၢယိၤကီၢ်တပၤန့ၣ် မ့ၢ်ကံၣ်ဃီၤလၢယိၤကီၢ်တပၤဒီး အကျိဒီးကဘၣ်ပာ်တီၢ် ကံၣ်ဃီၤပာ်ဒီးအကျိဒီး အဝဲယိၤသုးကခးသုက့ၤလီၤ ယဆိကမိၣ်န့ၣ်, အဃိန့ၣ် ခဲကနံၣ်ဟီဒ်န့ၣ် လၢကတိၤဖီလာ်တခါန့ၣ်ဒ် ဆိကမိၣ်လၢ ဘၣ်ရှဲလဲဆိက့ၤအီၤလီၤ. တမံၤတမံၤဟီဒီး ဖါတံၢ်မီၤဆံၣ်သူၤဟီဒီး အကစၢ်ခါခါနံၣ်မ့ၢ်တဲန့ၣ် မ့ၢ်ဘၣ်ပှၤကညီလၢ တၢ်သူၣ်ဆူၣ်သးဆူၣ် ပကတဲပှၤကညီလၢတၢ်အသူၣ်အသးမ့ၢ်တဆူၣ်ဘၣ်တဂၤဒီး အခိၣ်နူာ်အဝဲ စိတ်တစတၢ်ဆါအီၣ်လၢာ်လံ. အဃိန့ၣ် ခီဖျိလၢဖါတံၢ်မီၤဆံၣ်သူၤမ့ၢ်ပှၤကညီလၢသူၣ်ဆူၣ်သးဆူၣ်တဂၤဒီး အဝဲတၢ်ဘံဘူကၠီၤသၢထဲလဲၣ်နာ်က့န့ၣ် အဝဲ ဘၣ်စံးပတြၢၤလၢအဝဲအခိၣ်နူာ်တဆါဘၣ်မး. ဘၣ်တဘၣ် နလဲၤအိၣ်ပၠးကွၢ်လၢဖါတံၢ်မီၤဆံၣ်သူၤအလီၢ်တစဲးဝဲန့ၣ် နခိၣ်နူာ်မၤတၢ်လၢၤဘၣ် ယတဲ, ပှၤကးတၢ် တမၤက့ၤတၢ်ဘၣ် ခိၣ်နူာ်တပံကၠီၣ်လၢၤဘၣ် ယတဲ, နာ်က့ဖါတံၢ်မီၤဆံၣ်သူၤဆးဆ့ဒ့ၣ်ဒၣ်တၢ်လီၤ ယတဲ. အဃိန့ၣ် တမံၤတမံၤန့ၣ် ဘၣ်ဃးလၢပယီၤဒီး ပှၤကရှဲပျီခဲလၢာ်ခဲပျီလီၤ ယတဲ, တိၤဖီလာ်န့ၣ် တယံာ်ဘၣ်ပှၤရှဲလီၤ. ဒီးလၢမုၢ်ကျိၤဝဲၤကွာ် အဝဲ ဆွ့ၣ်ကိၣ်ကိၣ်သဲးမတၤတဖၣ်အံၤဒီး တမ့ၢ်လၢ တၢ်ကီတၢ်ခဲအိၣ်ဧါ, ပယီၤမ့ၢ်ခးဝဲဒီး ကခးဝဲဒီးခိးကွၢ်သု, မ့ၢ်ယါဝဲဒီးယါဝဲန့ၣ် မၤဘၣ်. အဃိန့ၣ် နာ်က့ဒီး တၢ်ဖါတံၢ်မီၤဆံၣ်သူၤကွၢ်လၢတၢ်နုာ်လီၤကျဲလၢအဂၤအိၣ်ယၤ ပကီၢ်သူလ့ၤသ့ၣ်တဖၣ်န့ၣ် ဖါတံၢ်မီၤဆံၣ်သူၤတဲလၢညါလံၤလံၤလံၤထံၣ်ဧါ, ကျိချံမ့ၢ်အိၣ်ထဲပယီၤဒ့လိၤန့ၣ် ပကလဲၤခးပယီၤကဲလဲၣ်. အဃိန့ၣ် ပကဘၣ်မၤလၢ ကျိချံအဖီကဘၣ်အိၣ်ယံၤသု. အဃိန့ၣ်ဒီး အိၣ်ထဲပယီၤဒ့လိၤ ဝၢ်လီၤခးပယီၤတရီ ဟဲက့ၤအိၣ်ဘှံးတရီ ခးတရီ အိၣ်ဘှံးတရီ နမၤကဲဘၣ်ဝဲလဲၣ်. အဃိန့ၣ် ဖါတံၢ်မီၤဆံၣ်သူၤကွၢ်ယၢ်ဘးယၢ်ဘးအံၤ အဝဲတၢ်နုာ်လီၤကျဲလၢအဂၤ မ့ၢ်ဘၣ်ဂီၢ်ဖီဒ့မ့ၢ်အိၣ်ခဲကီးန့ၣ် အဝဲဒၣ်ဘၣ်ဃးလၢဆွ့ၣ်ကိၣ်ကိၣ် ဘၣ်ဃးလၢတၢ်သူၣ်ထီၣ်သ့ၣ်တဖၣ် တမ့ၢ်လၢလိၣ်ဘၣ်တဖၣ်န့ၣ် ပယီၤမ့ၢ်ခးသ့ၣ်နာ်က့တၢ်နုာ်လီၤတအိၣ်ဘၣ်တလိၣ်လၢၤဘၣ်. အဃိန့ၣ် ဖါတံၢ်မီၤဆံၣ်သူၤကစးထီၣ်ဝဲတလဲလဲလီၤ ကၠီတဲ. အဃိန့ၣ် ခဲအံၤကၠီတဲနၢ်ပၢၢ်ဆိဘၣ်ယသုလၢ ပှၤကညီလၢတနၢ်ပၢၢ်သ့ၣ်တဖၣ်န့ၣ် ပှၤကညီလၢသ့ၣ်ပှၢ်ဝၣ်ပှၢ်အိၣ်ယံၤ ကၠီတဲ, သ့ၣ်ပှၢ်ဝၣ်ပှၢ်တဖၣ်ဒီး အဝဲမ့ၢ်တဲကြီတၢ်ဒီး သုကွၢ်လၢတၢ်အိၣ်သးသု သုခိၣ်နူာ်အိၣ်က့ၤတမ့ၢ်ယၤ ကၠီတဲ. တၢ်လၢပကြၢးဆီတလဲဒီး ပကဘၣ်ဆီတလဲယၤ ကၠီတဲ. ပကလဲၤတဲလၢဖါတံၢ်မီၤဆံၣ်သူၤတကျိၤတကျးဘၣ်မးမးဘျီဒီး အဝဲဒၣ်ဘၣ် ကၠီတဲ. တၢ်ဆီတလဲသးအိၣ်ထီၣ်ကွၢ်သု လၢသုခိၣ်နူာ်အိၣ်ဒီး တၢ်ကစီၣ်သုတကနၣ်ယၤ, တၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်ဟဲသးတဆီတဆီယဲလဲၣ်န့ၣ် သုကွၢ်သုထံၣ်လၢသုမဲာ်သု နၢ်ဟူလၢသုနၢ်သုကွၢ်လီၤ သုအိၣ်မ့ၢ်ယံၤနာ်က့သုထံၣ်ဒီး ကၠီတဲ. မ့ၢ်ဧါ သူကစၢ်ခိၣ်နူာ်သု လဲၤကနၣ်လၢပှၤပှၢ်သ့ၣ်ပှၢ်ဝၣ်တနီၤနီၤ တချုးအဝဲ မိၢ်ချုးပၢ်လၢ အဝဲတၢ်ဆီတလဲအသးဒီး တသ့ၣ်ညါဝဲလၢ နကလဲၤနာ်အီၣ်တၢ်သးပှၢ်လၢ အဝဲတဲကြီတၢ်မၤကြီတၢ်သဲးမတၤမ့ၢ်အိၣ်တဖၣ် နနာ်အီၣ်သ့ဘၣ် ကၠီတဲ. ကွၢ်လၢသုကစၢ်တၢ်ဆိကမိၣ်ဆိကမးန့ၣ် ကၠီတဲ. ခဲခဲနံၣ်တၢ်ဆီတလဲသးဖးဒိၣ် ကၠီတဲ. ဆီတလဲသးလၢတၢ်ဂ့ၤလၢအဝဲပကီၢ်သူလ့ၤသုးမုၢ်ဒိၣ် ပကီၢ်သူလ့ၤပဒိၣ်အဂီၢ် တၢ်လဲၤထီၣ်လဲၤထီအဂီၢ်လီၤ ကၠီတဲ. တၢ်သ့ၣ်တဖၣ်အံၤန့ၣ် ကွၢ်မ့ၢ်ထံကွၢ်မ့ၢ်ထံ ကၠီတဲနီၤ တဘၣ်ကနၣ်လၢ ပှၤလၢသးပှၢ်လၢမဲာ်တထံၣ်နါတနၢလၢ တနၢ်ဟူတၢ်ကစီၣ်လၢ ဒီးပဲာ်ထံနီၤဖးတၢ်တဘၣ်ဒိၣ်ဒိၣ်လၢၤက့ဘၣ် တၢ်တဖၣ်န့ၣ် တဲထီၣ်တၢ်ဒီး မ့ၢ်နာ်အီၣ်တၢ်ကဲန့ၣ်သ့ၣ်တဖၣ်ဒီး တညီဘၣ် ကၠီတဲ. ပှၤတမၤယဲန့ၣ်ဘၣ်. တၢ်ဆီတလဲသးအိၣ် ပကဘၣ်ဆီတလဲသးလီၤ. တၢ်ဂ့ၢ်မိၢ်ပှၢ်န့ၣ် လၢပပှၤကလုာ်သ့ၣ်တဖၣ်အံၤ ကပူၤဖျဲးထီၣ်လၢကုၢ်လီၢ်ဒီး ကန့ၢ်က့ၤနီၢ်ကစၢ်တၢ်ပၢလီၤသးအဂီၢ်န့ၣ် မ့ၢ်တၢ်လၢအရ့ဒိၣ်သ့ၣ်တဖၣ်န့ၣ်လီၤ. ခဲန့ၣ်ပှၤဂုာ်ကျဲးစၢးကိးဂၤဒဲး ပှၤမၤဝဲကိးဂၤဒဲးလီၤ ကၠီတဲ. ကဲ ကၠီတဲ, ပှၤကညီလၢအဝဲဒၣ် အဝဲသု မ့ၢ်ဆိကမိၣ်ကမၣ်ဒံး ဖါတံၢ်မီၤဆံၣ်သူၤ မ့ၢ်တနာ်ဒံး ဖါတံၢ်မီၤဆံၣ်သူၤ အါပှၤအံၤ ကၠီကီၢ်သူလ့ၤတဲဂ့ၤ မီၤဆံၣ်သူၤဝဲနၤ, ယကနၣ်က့ဘၣ် ယထွဲလီၤ, ထွဲအီၤ ကၠီတဲ, ထွဲဒီးနတကျၢၤဘၣ်န့ၣ် နတကျၢၤဘၣ်နမၤလီၤ, နတကျၢၤ နတမ့ၢ်တကျၢၤဘၣ် နပိာ်ကျဲတဘၣ်ဘျီဒီး ပယီၤဟဲတကျိးဒီး ခီၣ်သၣ်ထုထုထုဘၣ် လီၤအီၣ်ကျးဖဲန့ၣ် အဃိန့ၣ် ကၠီတဲသ့ၣ် ကၠီကီၢ်သူလ့ၤဒ့ခွါလၢအဆှါသ့ၣ်တဖၣ်န့ၣ် ကနၣ်ကၠီကီၢ်သူလ့ၤတဲတၢ်လီၤ. အဃိန့ၣ် ကနၣ်ကၠီကီၢ်သူလ့ၤတဲမနုၤ အီၤ မ့ၢ်နၤ အဝဲအံၤ ဘၣ်မနုၤ မ့ၢ်တၢ်ဂံၢ်တၢ်ဘါတခါလၢ ဖါတံၢ်မီၤဆံၣ်သူၤပာ်ဖှိၣ်ထီၣ်သးအံၤန့ၣ် ပကဘၣ် မ့ၢ်တၢ်ဂံၢ်တၢ်ဘါလၢပကမၤလီၤပှီၢ်က့ၤပယီၤ ကဲထီၣ်က့ၤတၢ်ဂံၢ်တၢ်ဘါလၢ ကီၢ်သူလ့ၤပဒိၣ်အဂီၢ် ပှၤကွၢ်ဘၣ်ပှၤကနၣ်ဘၣ် တနီၤဟဲ ကၠီကီၢ်သူလ့ၤတဲလၢပယီၤ မီၤဆံၣ်သူၤထီၣ်ခါန့ၣ် ပှၤယထွဲလီၤ ယကနၣ်က့ဘၣ် မီၤဆံၣ်သူၤ ယကနၣ်ဃုက့ဘၣ် မ့ၢ်လံာ်တက့ၤနၤတချုးသံယဲန့ၣ် ဝဲန့ၣ် ပယီၤတုာ်ထီၣ်ဝဲ အနၢ်ဂၤဘ့ၣ်ဂၤဘ့ၣ် ပယီၤစၢလီၤကစဲးဝဲ တၢ်တကနၣ်နၤ ကဘၣ်မၤသကိးတၢ် တကျၢၤမၤသကိးတၢ်ဒီး ဆိကမိၣ်ကလဲၤအိၣ်လၢကစၢ်ကျိာ်တဂၤတဖုတဂၤတဖု ကဲန့ၣ်ဘျီဒီး အဝဲနကလဲၤမၤနၢၤတၢ်သ့ဘၣ်. အံၤနကွၢ်လၢ ကနဲဖါတံၢ်မီၤဆံၣ်သူၤထုးဖးသးဒီးပယီၤန့ၣ် ပှၤတကျိးဖုးထံၣ်ပယီၤခံလီၤသွီလၢကၠီထံၣ်ဧါ. အဃိန့ၣ် ကၠီတဲသ့ၣ်သုကဘၣ်ကနၣ်တၢ်, ကၠီတဲသ့ၣ်သုဘၣ်ကနၣ်တၢ်. အံၤကၠီတဲယၤပှၢ်တဲလၢဖါတံၢ်မီၤဆံၣ်သူၤ အဝဲ မၤဂ့ၤမၤဝါတၢ်ဒီး ကနၣ်တမုာ် ကနၣ်တမုာ်ဘၣ်ဘျီဒီး ကၠီတဲ နဖးနး ပှၤကညီလၢအနၢ်ပ့ၤသ့ၣ်လၢ တဂီၤပျုၤတဂီၤစူၤ ဘျီၣ်ပၢၢ်သ့ၣ် နကွၢ် ယကနၣ်က့ဘၣ်အံၤ ပှၤန့ၣ်ထီၣ်ခးလၢဖါတံၢ်မီၤဆံၣ်သူးပယီၤ နကလဲၤပယီၤ ပယီၤ ပယီၤကီၢ်သူလ့ၤသုးမုၢ်ဒိၣ်ပယီၤ နကွၢ် ပှၤယါပယီၤ ပှၤတပျုၤပယီၤ နကွၢ် သုးမုၢ်သံၣ်ဘိဆီလိာ်သး KNU KNLA တစဲး မၤလီၤတပျၢ်ဟဲလီၤ ပြူၤပြး ပြူၤပြးဒီး uniform ပျၢ် တီၢ်ခိၣ် ဆဲးထီၣ်ကျိထီၣ် ခရံခရါ ခရံခရါ တွံၢ်ထီၣ်နီထီၣ် ရူၤရူၤရီၤရီၤပျၢ် ဂ့ၢ်ဆူၣ်ဘါဆူၣ်ထီၣ်တပျၢ်ဟီ သုတထံၣ်ဘၣ်ဘၣ် ကၠီတဲ သုပၢ်အံၤ သု အဝဲပှၤမ့ၢ်တဲဂ့ၤ ဖါတံၢ်မီၤဆံၣ်သူး ကနၣ်တမုာ်ဘၣ် ကနၣ်တမုာ်ဘၣ် တပံတကၠီၣ်လၢၤပျၢ် ပှၤကထွဲးကနၣ်တမုာ်ပျၢ် မဲာ်လ့ၤခီလ့ၤတပျၢ် ပှၤနာ်သံ ယကဒုးပယီၤလၢယကစၢ်လီၤ ဒုးပယီၤလၢ တဖိကနၣ်ဃုာ်ကီၢ်သူလ့ၤသုးမုၢ်ဒိၣ် ပဒိၣ်နီတဖုလၢၤဘၣ် ယမၤလၢကစၢ်ကျါ ယဒုးအိၣ်တမျးတဖုကဲ အိၣ်ယဲၢ်ဂၤဃုဂၤ ပှၤဘၣ်ဒုးအီၣ်သုမ့ၢ် ကၠီတဲ သုဆံထီၣ်တကျၢၤဘၣ် ကၠီတဲ သုကဘၣ်ပာ်ဖှိၣ်ထီၣ်သး ဒုး အဃိန့ၣ် ယၤယဆီၣ်ထွဲလၢ တမျးခံဂၤသၢဂၤအံၤ ကဆီၣ်ထွဲမ့ၢ် တမၤနၢၤတၢ်ဘၣ် ကၠီတဲသု သုတမၤနၢၤတၢ်တသ့ဘၣ် ကၠီတဲသု အဃိန့ၣ်ပာ်ဖှိၣ်ထီၣ်က့ၤသး ကၠီတဲ အဃိန့ၣ် သုကြၢးနၢ်ပၢၢ်တၢ်သ့ၣ်တဖၣ်အံၤ ကၠီတဲ အဃိန့ၣ် ပာ်ဖှိၣ်ထီၣ်က့ၤသးတပူၤဃီ ခဲခဲနံၣ် စံၣ်မုၢ်စံၣ်ပြါ မၤပြံမၤပြါ ကန့ၣ်တဂ့ၤ ဒီးပှၤလၢကနၣ်တၢ်သ့ၣ်တဖၣ်န့ၣ် ကၠီတဲ ကမျၢၢ်လၢကနၣ်တၢ်တဖၣ်န့ၣ် သုကနၣ်မတၤလဲၣ် ပှၤတကပၤခံဂၤသၢဂၤ တဖိဒုးအိၣ်ထီၣ်အသုးခံဂၤသၢဂၤ ကၠီထီၣ်ကျိပျၢ် နဘၣ်ဒုးအီၣ်ပယီၤဒီးမ့ၢ် နကမၢဒုးပယီၤ ဒုးပယီၤကနၢၤဧါ ကၠီတဲ မၤကဲလဲၣ် ဆိကမိၣ်မ့ၢ်ထံသု ကၠီတဲ သုခိၣ်နူာ်အိၣ်ယံၤတမ့ၢ်ဧါ သုခိၣ်နူာ်မ့ၢ်တအိၣ်ဘၣ်ဒီး အဃိန့ၣ် ကၠီကီၢ်သူလ့ၤတဲနၢ်ပၢၢ်နသုခဲခဲဒ်အကြၢးကနၣ်သု ကၠီတဲ အဃိန့ၣ်အံၤဒီး မ့ၢ်တဲဒၣ်လၢဖါတံၢ်မီၤဆံၣ်သူး အဝဲမၤဂ့ၤတၢ်ဒီးပာ်ဖှိၣ်ထီၣ်က့ၤသးဒီး ကနၣ်တမုာ်ဘၣ်ပျၢ်ပှၢ် အဝဲမၤသးအမဲာ်ကံာ်နါကံာ် တၢ်တမိၣ်သးတူၢ်လိာ်တၢ်ဘၣ်, တမိၣ်သးတူၢ်လိာ်အဝဲပှၤတဲပၠးတၢ်သ့ၣ်တဖၣ်အံၤဘၣ်. အဃိန့ၣ် ကၠီတဲသု, တၢ်ဂ့ၢ်တၢ်ဘါလီၤ ကၠီတဲသု, ဖါတံၢ်မီၤဆံၣ်သူး ဟးထီၣ်က့ၤလၢပယီၤပူၤဒီး ပာ်ဖှိၣ်ထီၣ်က့ၤသးဒီးကီၢ်သူလ့ၤပဒိၣ်အံၤန့ၣ် ကၠီတဲ တမံၤတမံၤဝဲ ပှၤကညီလၢမဲာ်လ့ၤခီလ့ၤနၤတချုးသံလၢပှၤတဲပၠးလၢတၢ်မၤနၢၤအကျဲန့ၣ် ကနၣ်ဝဲတမုာ်ဘၣ်တဖၣ်န့ၣ် မဲာ်လ့ၤခီလ့ၤသ့ၣ်တဖၣ်န့ၣ် ခံလီၤစၢၤထံးခံအိၣ်ဒၣ်ဖဲန့ၣ် ကၠီတဲ လိၣ်ဘၣ်နီၤ. တမံၤတမံၤခီဒ်ကၠီကတဲဘၣ်စၢၤပှဲၤပှဲၤလီၤ တဂီၤညါအံၤ, တယံာ်ဘၣ် ပကတုၤလၢပတၢ်မၤနၢၤဖီတၢၣ်လီၤ. ကီၢ်သူလ့ၤပဒိၣ်ခဲန့ၣ် ဆီလီၤပြးလီၤ, အဝဲ ပဒိၣ်ပပှၢ်ပြးပြးလံ ကၠီတဲ သုကြၢးသ့ၣ်ညါတၢ်သ့ၣ်တဖၣ်နီၤ. အဝဲန့ၣ် ကၠီတဲသု တၢ်မၤနၢၤလီၤ. သုကအိၣ်လၢကစၢ်ကျီၤပျၢ်တကနၣ်ဃုာ်တၢ်ဘၣ် ကခွံခွါမၤပ့ၤပိာ်သးမၤ ကဲထီၣ်ဘၣ် ကၠီတဲသု တၢ်တဖၣ်န့ၣ် ကဲထီၣ်ဘၣ် မၤတဂ့ၤ မၤတဂ့ၤ ကၠီတဲ သုကမၤလၢကစၢ်ကျီၤတၢ် ပကဘၣ်မၤသကိးတၢ်လီၤ. တဂီၤညါဒ် ကၠီကတဲပၠး ကၠီကတဲကတၢၢ်က့ၤလၢအဝဲဒၣ် ဖါတံၢ်မီၤဆံၣ်သူးအတၢ်ဂ့ၢ်လၢ အဟးထီၣ်က့ၤလၢအဝဲ BGF အတၢ်ကရၢကရိပူၤအံၤန့ၣ် ကဲထီၣ်က့ၤတၢ်ဂ့ၢ်တၢ်ဘါလၢကရၢမိၢ်ပှၢ် KNU ကီၢ်သူလ့ၤပဒိၣ်အဂီၢ်ဖးဒိၣ်ညါ ကၠီတဲသု, အဃိန့ၣ် သုဘၣ်စံးဘျုးစံးဖှိၣ်ဖါတံၢ်မီၤဆံၣ်သူး ဒိၣ်ဒိၣ်ထီထီလီၤ ကၠီတဲနီၤ. ဝီလၢဂ့ၤ.